မုၢ်ဟါလီၤနီၢ်သးဂံၢ်ဘါ, တဂ့ၤ, နၤဒီးမုၢ်လၢာ်ဃ့ထုကဖၣ်သပှၢ်ပှၢ်. ရိမ့ၤအဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တနံၤအံၤ ပကထံၣ်ဘၣ်လံာ်စီဆှံကစၢ်ယွၤအကလုၢ်ကထါတဖၣ် လၢထီၣ်ပှဲၤထီၣ်ဝဲတထံၣ်ဘၣ်တထံၣ်, ဒီးလံာ်စီဆှံတဆၢအံၤ မ့ၢ်စီၤပီလူးဟ့ၣ်ဂံၢ်ဟ့ၣ်ဘါဝဲပှၤရိမ့ၤဖိတဖၣ် ဒ်သိးကအိၣ်ဂၢၢ်ဆိးကျၢၤလၢအဝဲသ့ၣ်အတၢ်စူၢ်တၢ်နာ်အပူၤန့ၣ်လီၤ. မ့ၢ်လၢပှၤခရံာ်ဖိလၢရိမ့ၤတဖၣ် အိၣ်ဒီးတၢ်ကွၢ်ဆၢၣ်မဲာ်အဃိ စီၤပီလူးဘၣ်ဟ့ၣ်သဆၣ်အဝဲသ့ၣ်န့ၣ်လီၤ. ပစိၤဆၢကတီၢ်ခဲအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်ပလီၢ်ပသးလၢတၢ်အါမံၤန့ၣ်လီၤ. လံာ်စီဆှံတဲဘၣ်ပှၤလၢပဘၣ်အဲၣ်ပဒုၣ်ပဒါန့ၣ်လီၤ. မ့မ့ၢ်စီၤပီလူးတဲဘၣ်ပှၤလၢ ပဒုၣ်ပဒါမ့ၢ်သးဝံၣ်ဒီး ပဘၣ်ဟ့ၣ်ဒုးအီၣ်အီၤန့ၣ်လီၤ. ပမၤမ့ၢ်တထီၣ်ဘၣ်ဒၣ်လဲာ် ပဘၣ်ကျဲးစၢးသကိးန့ၣ်လီၤ. ဒ်န့ၣ်အသိး ပကဘၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပမ့ၢ်မၤဒ်န့ၣ်ဒီး မ့ၣ်အူကဖးကအိၣ်လၢအခိၣ်အဖီခိၣ်န့ၣ်လီၤ. ပမၤနၢၤတၢ်သ့ထဲဒၣ်လၢတၢ်ဂ့ၤန့ၣ်လီၤ. ရိမ့ၤအဆၢဒိၣ် 12 အဆၢဖိ 21 ပာ်ဖျါဝဲလၢ ပှၤလၢအဟံးနးန့ၣ် ကသံလၢနးလီၤ. ပသုတမ့ၢ်ပှၤတဖၣ်လၢအမၤဆၢတၢ်အၢလၢတၢ်အၢန့ၣ်တဂ့ၤ, ပကဘၣ်မ့ၢ်ပှၤတဖၣ်လၢအမၤဆၢတၢ်အၢလၢတၢ်ဂ့ၤန့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, လၢပတၢ်အိၣ်မူအပူၤ ပဘၣ်လဲၤခီဖျိတၢ်အိၣ်အါမံၤလီၤ. ပျဲနသးစီဆှံပၢၤပှၤ ဒ်သိးပကမ့ၢ်ပှၤတဖၣ်လၢအလီၣ်ဖျါထီၣ်နလၤကပီၤန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.